ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤအံၤန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိခံယုၢ်မးနီၤ. တၢ်ကစီၣ်တယုၢ်န့ၣ်မ့ၢ်ဝဲဒၣ် သုးမီၤစိရိၤတဖၣ်ဟူးဂဲၤဝဲဒၣ်ဒုးယၤတဖၣ်ဒ်သိး ကက့ၤမၤန့ၢ်က့ၤဝဲဒၣ်ကီၢ်ဆၢသုးကလၢၤတဖၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်အဒိန့ၣ်မ့ၢ်ဝဲဒၣ် လၢတၢ်ကဖီၣ်ဝဲဒၣ် ယါဖၠးတဖၣ်အဂီၢ် FBI ဟဲဝဲလံအဂ့ၢ် ဒုးသ့ၣ်ညါဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်တယုၢ်န့ၣ်မ့ၢ်ဝဲဒၣ် သုးမီၤစိရိၤတဖၣ်ဟူးဂဲၤဝဲဒၣ်ဒုးယၤတဖၣ်ဒ်သိး ကက့ၤမၤန့ၢ်က့ၤဝဲဒၣ်ကီၢ်ဆၢသုးကလၢၤတဖၣ်န့ၣ်လီၤ. ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ KNU သုးက့နီၣ်ဂံၢ် 7 န့ၢ်ဝဲဒၣ်သုးမီၤစိရိၤသုးကလၢၤတဖၣ်အံၤ သုးမီၤစိရိၤတဖၣ်ဒ်သိးကက့ၤမၤန့ၢ်က့ၤဝဲဒၣ်အဂီၢ် စးထီၣ်ဖဲလါဖ့ၤဘြူၤအါရံၤ 23 သီန့ၣ် အသုးကျိၤဟဲထီၣ်ဝဲဒၣ်ဆူတီနီၣ်ကစၢၢ်ခီၣ်ထံးတဖၣ်အဃိ တၢ်ဒုးကဲထီၣ်ဝဲဒၣ်ဒီး KNLA တဖၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. KNU သုးက့ 7 သုး KNLA သုးဖိတဖၣ် ထီၣ်ဒုးန့ၢ်တ့ၢ်ဝဲဒၣ် တီနီၣ်ကစၢၢ်မုၢ်ထီၣ်တကပၤ ချၢၣ်ဒ့ မဲၢ်လး မီၤဖိက့ၣ် မီၤဖးသူ ပုၢ်လူၢ်တူး တခိးဘံၣ်ခွံ တညၣ်ကၠိသုးကလၢၤတဖၣ်အံၤ သုးမီၤစိရိၤတဖၣ် ဒ်သိးကက့ၤမၤန့ၢ်က့ၤဝဲဒၣ်အဂီၢ် ဖဲလါဖ့ၤဘြူၤအါရံၤအကတၢၢ်တနွံအဆၢကတီၢ် ဟူးဝဲဒၣ်န့ၣ်လီၤ. ဖဲမဟါနံၤအဆၢကတီၢ် သုးမီၤစိရိၤတဖၣ်အိၣ်ဝဲဒၣ်ဖဲတၢ်ကြဲးဒီး ကလဲၤဝဲဒၣ်ဆူတီနီၣ်ကစၢၢ်ခီၣ်ထံးတကပၤအဆၢကတီၢ် တၢ်ဒုးကဲထီၣ်ဝဲဒၣ်ဒီး KNLA ဒီးတၢ်ပၢဆှၢသုးဖိတဖၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တၢ်ကြဲးဝ့ၢ်ကလံၤစိး ပညၣ်ပြံသဝီတကပၤ သုးမီၤစိရိၤသုးကျိၤဟဲထီၣ်ဝဲဒၣ်အဃိ တၢ်ဒုးကဲထီၣ်ဝဲဒၣ်ဒီး သုးက့ 7 KNLA သုးဖိတဖၣ်လၢ စးနၣ်ရံၣ်အတီၢ်ပူၤအဂ့ၢ်စံးဝဲဒၣ်န့ၣ်လီၤ. သုးမီၤစိရိၤအံၤအိၣ်ဝဲဒၣ်ဖဲ တၢ်ကြဲးဒီးဟဲထီၣ်ဝဲဒၣ်ဆူ ဝ့ၢ်ကလံၤစိးတကပၤ တီနီၣ်ကစၢၢ်ခီၣ်ထံးသဝီတဖၣ်လၢအမ့ၢ် ပညၣ်ပြံ လီၢ်ကီၢ် ဖးကး ညၣ်မယီ မံၣ်ကၠီၤ တမူလါခံသဝီတဖၣ်န့ၣ်လီၤ. ဒီးဖဲသဝီတဖၣ်န့ၣ်ဒီး ကထီၣ်ကဒီးဝဲဒၣ်ဆူ 928 သုးကလၢၤ နီၣ်တယၢ်သုးကလၢၤဒီး ဆူတညၣ်ကၠိတကပၤအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်ကြဲးဝ့ၢ်အဃၢၤ သဝီကပိာ်ကပၤတဖၣ်ခီဖျိလၢ ဒုးယၤတၢ်အိၣ်သးတဖၣ်အဃိ လီၢ်ကဝီၤဖိတဖၣ် သုးလီၢ်သုးကျဲဆူတၢ်လီၢ်ပူၤဖျဲးတဖၣ်န့ၣ်လီၤ. ကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ကညီကီၢ်စဲၣ် လူဘျဲကီၢ်ဆၣ် တီနီၣ်ကစၢၢ်မုၢ်ထီၣ်တကပၤ သုးမီၤစိရိၤသုးကလၢၤတဖၣ် KNLA သုးဖိတဖၣ်ထီၣ်ဒုးဝဲဒၣ်ဒီး သုးမီၤစိရိၤအံၤ ဘၣ်ပျၢ်ကွံာ်ဝဲဒၣ်သုးကလၢၤတဖၣ်အံၤန့ၣ်လီၤ. သုးမီၤစိရိၤအံၤ ဟူးဂဲၤဝဲဒၣ်ဒုးယၤဒ်သိး ကက့ၤမၤန့ၢ်က့ၤဝဲဒၣ် သုးက့ 7 ဟီၣ်ကဝီၤအပူၤ ကီၢ်ဆၢသုးကလၢၤတဖၣ်အသိး ဖဲရၤမတံဝ့ၢ်ကလံၤထံး သုးက့ 6 ဟီၣ်ကဝီၤအပူၤစ့ၢ်ကီး ထီၣ်ဒုးဝဲတၢ်ဒ်သိး ကက့ၤဒိၣ်စိန့ၢ်ဝဲဟီၣ်ကဝီၤတဖၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အဒိန့ၣ်မ့ၢ်ဝဲဒၣ် လၢတၢ်ကဖီၣ်ဝဲဒၣ်ယါဖၠးတဖၣ်အဂီၢ် FBI ဟဲဝဲလံအဂ့ၢ် ဒုးသ့ၣ်ညါဝဲဒၣ်န့ၣ်လီၤ. အ့စဲးမုၢ်ထီၣ်ကလံၤထံး ကလံၤကျါတၢ်လီၢ် တၢ်လီၢ်န့ၢ်ကျိၣ်စ့ တၢ်မၤယါဖၠးတၢ်မၤလၢ ပညိၣ်ဝဲဒၣ် ကီၢ်အမဲရကၤထံဖိကီၢ်ဖိတဖၣ်အံၤ ကီၢ်ကၠီၣ်တဲၣ်စီၤပၤပၢၤကီၢ်ကရၢဒီး အမဲရကၤ federal တၢ်ဃုထၢ တၢ်ဃုသ့ၣ်ညါသမံသမိးကရၢ FBI တဖၣ်ပာ်ဖှိၣ်အသးဒီး ဒိးလီၤပှီၢ်ကွံာ်ဝဲဒၣ်အဂ့ၢ် FBI ပှၤနဲၣ်တၢ်ခံဂၤတဂၤ Scott Selby ဝဲဒၣ်န့ၣ်လီၤ. Scott Selby အံၤ တယံာ်ဒံးဘၣ်အဆၢကတီၢ် တၢ်လဲၤဝဲဒၣ်ဆူကီၢ်ကၠီၣ်တဲၣ်ကီၢ်လါအိၣ်ဒီး ကီၢ်ပယီၤနၤထံကီၢ်တဖၣ်ဝံၤအလီၢ်ခံ ဘၣ်ဃးဒီးတၢ်လဲၤတၢ်က့ၤအံၤ ထံၣ်လိာ်အသးဒီးတၢ်ကစီၣ်သန့တဖၣ်ဖဲ တနံၤအံၤဂီၤခီဆၢကတီၢ်လၢ US Department of State Asia Pacific Media Hub လၢဆဲးကျိးန့ၢ်တီၤအဂ့ၢ်စံးဝဲဒၣ်န့ၣ်လီၤ. အဝဲစံးဝဲဒၣ်လၢ FBI ကရၢအံၤ ယါဖၠးတၢ်မၤတဖၣ် မ့ၢ်ဟူးဂဲၤဝဲဒၣ်လၢ တၢ်လီၢ်ဖဲလဲၣ်ဂ့ၤဂ့ၤ ကဒုးလီၤပှီၢ်ဝဲအသိး ကပာ်ဖှိၣ်မၤသကိးတၢ်ဒီး ထံဂုၤကီၢ်ဂၤတၢ်ကရၢကရိလၢ နာ်န့ၢ်ဝဲသ့ၣ်တဖၣ် ဘူးဘူးတံၢ်တံၢ်အဂ့ၢ် Scott Selby စံးဝဲဒၣ်န့ၣ်လီၤ. တၢ်လဲၤတၢ်က့ၤတဘျီအံၤ ထံၣ်လိာ်အသးဒီး တၢ်ကရၢကရိအဒိၣ်အထီတဖၣ်အသိး ထံၣ်ဝဲဒၣ် အ့စဲးမုၢ်ထီၣ်ကလံၤထံးအကျါ တၢ်လီၢ်န့ၢ်ကျိၣ်စ့တၢ်မၤတဖၣ် အတၢ်မၤပျံၤမၤဖုးလၢနီၢ်ကစၢ်ဒီး တရူးယါဖၠးတၢ်မၤလၢ လီၢ်ကဝီၤပူၤတၢ်လီၢ်န့ၢ်ကျိၣ်စ့ တၢ်မၤအဒိၣ်အထီတဖၣ်စ့ၢ်ကီး တၢ်မၤအဒိၣ်အထီတဖၣ်အံၤ ကိးမုၢ်နံၤဒဲးပညိၣ်ဝဲဒၣ်ကီၢ်အမဲရကၤထံဖိကီၢ်ဖိတဖၣ်အဂ့ၢ် စံးဝဲဒၣ်န့ၣ်လီၤ. တကးဒံးဘၣ် FBI DOJ အကရၢလီၢ်လံၤဒီး ကီၢ်ကၠီၣ်တဲၣ်စီၤပၤပၢၤကီၢ်ကရၢတဖၣ် ဖီၣ်လိာ်စုမၤသကိးတၢ်ဒီး ဒုးလီၤပှီၢ်ကွံာ်ဝဲဒၣ် ကွီၢ်မ့ၣ်ဘျးစဲတဖၣ် ဃုထံၣ်န့ၢ်ဝဲဒၣ် ပှၤလၢ ဘၣ်တူၢ်ဘၣ်တၢ်တဖၣ် မၤလီၤပှီၢ်ကွံာ်ဝဲဒၣ် ယါဖၠးတၢ်သူၣ်ထီၣ်တဖၣ်အဂ့ၢ် စံးဝဲဒၣ်န့ၣ်လီၤ. တၢ်ကပာ်ဖှိၣ်မၤသကိးတၢ်ဒီး ကီၢ်ကၠီၣ်တဲၣ်စီၤပၤပၢၤကီၢ်ကရၢတဖၣ်လိၤလိၤတဘျီဘျီဒီး ကဆ့ၣ်နီၤမၤသကိးဘၣ်တၢ်ဖဲ Joint Task Force အဂီၢ်ဆှၢဝဲဒၣ် FBI အ့ၣ်ကၠံတဖၣ်လံအဂ့ၢ် သ့ၣ်ညါစံးဝဲဒၣ်န့ၣ်လီၤ. ယါဖၠးတၢ်မၤတဖၣ်အံၤ ဖဲအ့စဲးမုၢ်ထီၣ်ကလံၤထံးတၢ်လီၢ်တဖၣ် မၤဒိၣ်ထီၣ်လဲၢ်ထီၣ်ဝဲဒၣ်ဒ် စဲးဖီကဟၣ်တၢ်မၤလီၢ်တဖၣ်အသိးဒီး အပူၤကွံာ်နံၣ်အပူၤလၢကီၢ်အမဲရကၤ IC3 ဝဲၤကျိၤ ဘၣ်တၢ်ဟဲတၢၣ်ပီၣ်ဝဲဒၣ်တၢ်ဘၣ်ဃးဒီးယါဖၠးတၢ်ဂ့ၢ်အိၣ်ဝဲ ခါဃိးကလးဘျဲၣ်ဒီး ကျိၣ်စ့တၢ်လီၤမုၢ်လီၤမၢ် အိၣ်ဝဲဒၣ် အမဲရကၤ dollar 2.9 billion အဖီခိၣ်ဒီး ယါဖၠးတၢ်မၤတဖၣ်အံၤ ကဲထီၣ်ဝဲဒၣ်ဒ်သိး ဟီၣ်ခိၣ်ဒီဖျၢၣ်ကွီၢ်မ့ၣ်တၢ်မၤတဖၣ် တၢ်မၤဖးဒိၣ်တခါအဂ့ၢ် Scott Selby စံးဝဲဒၣ်န့ၣ်လီၤ. FBI အံၤ ကပာ်ဖှိၣ်အသးဒီး ဖိမုၣ်ကရၢအဂၤတဖၣ်ဒီး ကဒုးလီၤပှီၢ်ကွံာ်ဝဲဒၣ်အ့စဲးကလံၤထံး ကျားဖြန့် တၢ်မၤတဖၣ်အဂ့ၢ် အၢၣ်လီၤပာ်ဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ကညီကီၢ်စဲၣ် ရၤမတံကီၢ်ဆၣ်အပူၤ ရၤမတံ မဲၢ်ထီၣ်သလ့ ခံက့ၤဖးဒီး ရွှေကုက္ကို ဟီၣ်ကဝီၤပူၤ ကျားဖြန့် တၢ်မၤတဖၣ်အံၤ ပညိၣ်ဒီး လီန့ၢ်ဝဲဒၣ်ကီၢ်အမဲရကၤတံၤဖိကီၢ်ဖိတဖၣ်အဃိ ပၣ်ဃုာ်ဒီးဒံၣ်မိၣ်ကရ့ၣ်စံၣ်တၢ်ဘၣ်ဘျုး ကညီသုးမုၢ်ဒိၣ် DKBA ဒီး ခိၣ်နၢ်တဖၣ်လၢအမ့ၢ် သုးရိၣ်မဲခိၣ်ကျၢၢ် ခိၣ်ကျၢၢ်စိ ဒံ ဂ့ၢ်ဝီခိၣ် သုးခိၣ်ဒိၣ် စီစံဝင်း သုးခိၣ်ကျၢၢ်စီဆါအီၤဒီး သုးခိၣ်ကျၢၢ်ဖိ ကၠီၤလါတဖၣ် ဘၣ်တၢ်ဟံးအရ့တြီဃာ်အီၤအဂ့ၢ် ကီၢ်အမဲရကၤ တၢ်စုလီၢ်ခီၣ်ခိၣ်အဝဲၤကျိၤ OFAC ရူ ထုးထီၣ်ပာ်ဖျါဝဲဒၣ်ဖဲ 2025 နံၣ် လါနိၣ်ဝ့ဘၢၣ် 12 သီအနံၤန့ၣ်လီၤ. တနံၤအံၤဒုးန့ၣ် တၢ်ကစီၣ်ဒုးကအိၣ်ဒၣ်ပှဲၤလီၤ.